ကဲ, တနံၤညါအံၤ မုၢ်ဂၤနီၣ်ရံၣ် နီၣ်လိဒီးကါတဝီကဒီးလၢ ကလဲၤဖျ့ citizen, citizen ဝဲလဲၣ် driver license န့ၣ်ဘၣ်နီၤ. မၤဂ့ၤဒီးတဝီကဒီး တနွံညါဆိကမိၣ်ကမၤန့ၢ်အီၤဒီနွံလီၤ. တနံၤတပျၢ် တနံၤတပျၢ် တနွံခံနွံသၢနွံဒ်ဆိကမိၣ်ဒီးလဲၤဖျ့ဝဲကသ့လီၤ. တနံၤညါဒီး update န့ၢ်က့ၤတမုၢ်တကိးသ့ၣ်တဖၣ် တဝီကဒီး အဝဲဒုးစးထီၣ်ဒီးလံ, ဟးနီၣ်လိဝဲကဒီးလံလီၤ. နီၣ်လၢဝ့ၢ်ပူၤလီၤမး လၢတၢ်ဆဲးကျါဟီဒီးတၢ်ဂ့ၢ်ကီတအိၣ်လၢၤဘၣ် အဝဲဟးနီၣ်ဝဲလၢကျဲလၢတၢ်ကဲဘၣ်အံၤ, မ့မ့ၢ်လၢကျဲကကါအံၤန့ၣ် တၢ်ဂ့ၢ်ကီတအိၣ်ဘၣ် နီၣ်ဝဲဒၣ် ပှၤမ့ၢ်ဟဲယဲၢ်က့နီၣ်လၢ 60 နံၣ်ညါ လၢဝ့ၢ်ပူၤဃီလီၤတဲာ်သး လၢမ့ၣ်အူပှဲၤမနုၤတဖၣ်န့ၣ် အဝဲတလဲၤဝဲနီၣ်ဝဲနီတဘျီအဃိန့ၣ် ဘၣ်ဟးတနွံန့ၣ် နီၣ်စၢၤတဝီခံဝီ မၤသးတၢ်ဟဲဘၣ်ဒီးဖးဒိၣ်ညါ, ဒီးတနံၤညါအံၤန့ၣ် ပလဲၤကဒီးလီၤ. သုမ့ၢ်ထံၣ်လၢ ဟ့ၣ်ဂံၢ်ဟ့ၣ်ဘါမုၢ်ဂၤနီၣ်ရံၣ်က့နီၤ လၢ subscribe ဖိမနုၤဖိ, အကစၢ်မိၣ်သးနီၣ်ကါလၢၤဘၣ်တဲဝဲ, သး citizen အိၣ်လံလိၣ်နီၣ်ကါဘၣ်ဒီး ဘၣ်တဘၢၣ်န့ၣ်ယ့ၢ်လီၤ. မ့ၢ်နီၣ်ကါန့ၣ် မ့ၢ်အသူၣ်ပိၢ်သးဝး သူၣ်တနီၤသးတနီၤပျံၤတၢ်ဒီး ယဒွးတဘၣ်လၢၤဘၣ် ယခိၣ်နူာ်ဆိၣ်အံၤလီၤယဲနၤ အဃိန့ၣ် အဝဲဒၣ် နအိၣ်လၢထံတဘ့ၣ်ကီၢ်တဘ့ၣ်န့ၣ် driver license မ့ၢ်အိၣ်န့ၣ်ဂ့ၤလီၤမး, နအိၣ်လၢ permit, မ့မ့ၢ် state ခါဃၢၤန့ၣ် permit န့ၣ် permit န့ၣ် ဘၣ်လဲၤဖျ့မးမးလီၤ. တၢ်မ့ၢ်ဘိၣ်ဖဲခီဒီး ပအိၣ် state ဘ့ၣ်အံၤန့ၣ် အိၣ် အဝဲ မ့ၢ် expire န့ၣ် လဲၤ renew ဒီး အိၣ်တၢ်န့ၣ်လီၤ. မ့ၢ်ခါဃၢၤန့ၣ် expire ဘျီန့ၣ်ဘၣ်လဲၤ တအူလီၤကဒါလၢအသီဒီးလီၤနီၤ. မ့ၢ်ခီဒီးတလိၣ်ဘၣ်, တၢ်ဆိၣ်ဂ့ၤကလီၤ. နာ်က့ဒီးပအဲၣ်ဒိးလၢအဝဲကန့ၢ်ကလီၤ ဒီပုၢ်ဒီဝဲၢ်သ့ၣ်, မ့ၢ်ဝဲကဒီးအဃ့ဘါထုကဖၣ်လၢအဝဲဂီၢ်လၢကမၤန့ၢ်က့ၤ driver license နီၤ. ကဲ, ကနုာ်လီၤလၢကျဲလၢယလိၤလီၤ. လဲၤလံနီၤ ကလဲၤထံၣ်သးလၢမ့ၣ်အူပှဲၤကျါလီၤနီၤ ဒီပုၢ်ဝဲၢ်သ့ၣ်နီၤ. မ့ၣ်အူပှဲၤထီၣ်ဂီၤတပှဲၤဒီးလံ. မုၢ်ဂၤနီၣ်ရံၣ် မုၢ်ဂၤနီၣ်ရံၣ်, မုၢ်ဂၤနီၣ်ရံၣ်ကလဲၤကူၣ်ယလီၤတၢ်, အကစၢ်သးဘၣ်ဖှီၣ်လံ, နီၣ်ကါဘျဲလံတဲဝဲဒၣ်, ခိၣ်နူာ်ဃၢ, လီၤချံးအ့ၣ်, ချံးအ့ၣ်န့ၣ် ချံးအ့ၣ်လၢဖးန့ၢ်တဘ့ၣ်လီၤ, ချံးဖးတံၢ်အ့ၣ်ထံလီၤ, ခီမ့ၣ်အူပှဲၤလံတပှဲၤ ကလဲၤဒီးလံ, ဆူညါ နနီၣ်ဘၣ် နနီၣ်ကါဖးဂ့ၤညါ နနီၣ်ကါဖးဂ့ၤညါ အိၣ်ဒၣ်နပျံၤတၢ်လီၤ, နနီၣ်ကါဖးဂ့ၤညါ တၢ်မ့ၢ်နပျံၤတၢ်လီၤ, နခီဖျိနပျံၤတၢ်သးလီၤမး, ပာ်ဒီးပလံၤဘျီတၢ်န့ၣ် အဝဲနးထီၣ်ဒီးတဲပာ်ဒီးယၤမးတၢ်န့ၣ်, ဖးန့ၢ်လံဒီး, နအ့န့ၢ်ဘၣ်လၢယလိၤဒ်, လၢပလံၤလိၤနအ့န့ၢ်တဘူၣ်မး ပလံၤလိၤပအ့န့ၢ်ဘူၣ်သ့ဧါ န့ၣ်, နတဲဘၣ်လဲၣ် နတဟ့ၣ်ဖျိယၤဒီး, ခီကဒီးတပှဲၤကဒီးလီၤ, ယမုၢ်ဂၤနီၣ်ရံၣ် ခီကဒီးမ့ၣ်အူပှဲၤတပှဲၤဒီးလီၤ, ယမုၢ်ဂၤနီၣ်ရံၣ်, ထီၣ်ဂီၤလၢ, ထီၣ်လၢထီၣ်ဘီန့ၣ် ထီၣ်ဘီစံးဒၣ်န့ၣ် အဝဲဒၣ် ဟ့ၣ်နၤအဆဲးလၢနကဘၣ်ဆှီလီၤနကါမး, တမ့ၢ် ပဘၣ်တနီၤဒီး အသ့ၣ်ဝဲဒၣ်တဆှီလီၤဘၣ် ဖဲလၢတဖိထီၣ်ဝဲ, တဘၣ်ဘၣ်မး, မ့ၢ်ကွၢ်က့ၤတၢ်သိၣ်တၢ်သီတဘၣ်ဘၣ်, တုၤလၢမ့ၣ်အူထီၣ်ဘီစံးဒၣ်န့ၣ် အဲၣ်ဒိးလၢနကဘၣ်ဆှီလီၤနကါ န့ၣ်နီၤ, ထီၣ်လါလံ မုၢ်ဂၤနီၣ်ရံၣ်ကလဲၤဒီးလီၤ, update မုၢ်ဂၤနီၣ်ရံၣ် ကစၢ်ကဝဲလၢကွံာ်လီၤတၢ်, ယအဲၣ်ဒိးလၢအဝဲကန့ၢ်က့ၤ driver license မး, မ့ၢ်န့ၢ်ဟီဒီးလၢအဂီၢ်န့ၣ်ယံၤလီၤမး, ဝဲဒၣ်ကကဲထီၣ်က့ၤ တၢ်ဘျုးတၢ်ဖှိၣ်လၢယဂီၢ်တမံၤက့ၤ အဝဲဟဲလၢဝ့ၢ်ပူၤဒီး ယတဘၣ်ဟဲဆှၢလီၤဘၣ်ဒီး, ကိညါ, ဘၣ်ဘျီပတချုးတဒါဘျီ အဝဲဘၣ်အိၣ်ခိးဝဲပှၤန့ၣ် တုၤလၢပဝံၤ တၢ်ခါအံၤ နလဲၤတဘိဟဲက့ၤတဘိလီၤ, အဝဲလဲၤတဘိဟဲက့ၤတဘိလီၤ, ခံဘိဘၣ်, တၢ်လိၣ်ဂ့ၤမး, ဘၣ်ပတုာ်လံ ဘၣ်ပတုာ်လံ ထီဘီလံ ဆှီလီၤစဲး, အဝဲန့ၣ်မ့ၢ်လဲၤဒ် တၢ်ခဲချ့မး နဘၣ်ပလီၢ်သးကုၢ်, ခီမ့ၣ်အူပှဲၤန့ၣ်, မုၢ်ဂၤနီၣ်ရံၣ်အိၣ်ခိးမ့ၣ်အူပှဲၤအံၤ, တမဲာ်ညါအိၣ်ဒီးကးဖးဘီဖးတံၢ်ကိး, အဝဲနဘၣ်ဟဲဒိးတၢ်ဂီၤဖဲမး, မ့ၢ်ဒီးမၤ passport တၢ်ဂီၤဖိဂၤ နဘၣ်ဟဲဒိးဖဲအံၤ, ဖဲဆဲ passport မုၢ်ဂၤနီၣ်ရံၣ်ခိး မုၢ်ဂၤနီၣ်ရံၣ်ခိးလံ, ခိးဖဲအူ, မုၢ်ဂၤနီၣ်ရံၣ်ကိးတပှၢ်တၢၢ်လီၤ, လဲၤလဲၤဟီ, ကွၢ်ကွၢ်မ့ၣ်အူလၢနပှၤကါကတဒၢ, နတန့ၢ်လၢၤဘၣ်န့ၣ်, ဘၣ် brake လံ, န့ၢ်လၢၤဘၣ် ဆံးဆံးလီၤ, န့ၢ်လၢၤဘၣ်, ကါလ့လိၤနီၤ, လၢမုၢ်ဆါခီယၤ ကါကိညၢ်စၢၤ, ကါကိညၢ်စၢၤလၢမုၢ်ဆါခီယၤ, မ့ၢ်လၢ ဂီၤခီတဆ့ ဟါခီတဆ့ဒီး အီၣ်တကဲးဘၣ်ဒီး ပှဲၤဖးန့ၢ်လီၤ, အဃိန့ၣ် ဟဲဂီၤလၢမုၢ်ဆါခီ, ကါကိညၢ်စၢၤဖိ, မ့ၢ်ဖျ့လၢစ့ ဘၣ်ဟဲဖျ့လၢမုၢ်ဆါခီ ဒီး ပှၤဖျ့လၢစ့လၢမုၢ်နၤဟီဝဲဂၤလီၤ, ဒီးဂီၤခီန့ၣ် ပဟဲဖျ့ သ့ဝဲ, ယကဘၣ်ဟံးခွဲးတဘျီ, လၢယကဖျ့ဂုာ်နၤ license လၢမုၢ်ဆါခီနီၤ, ဟဲဆှၢနၤလၢယကစၢ်ဒ်, န မုၢ်ဂၤနိရံဒ်လံညါ လၢကတၢၢ်တဘိလီၤ, ယီၤ ဝဲကနၤတနံၤညါဒီး ဖးရှဲရှဲလီၤ, လၢဝဲဒံကျီဒီး brake န့ၣ်လၢကီၤလၤဝါ, ကီၤလၤဝါဒီး ကီၤနံၤတန့ၢ်လၢဒီးကါကဒီးအဖိန့ၣ် လံ မုၢ်ဂၤနိရံဒ်ကဒီးလံ, စကၢးဖိတဘ့ၣ်လၢကျဲမုၢ်ပူၤန့ၣ် စကၢးဖိ, စရကၢး မနုၤလဲၣ် ကိးစရကၢးအိၣ်ဒီး ပှၤအိၣ်တခါကိးဝဲလၢစရကၢး, ပှၤကဒီးတပှဲၤကဒီးမ့ၣ်အူပှဲၤ, လၢဝ့ၢ်ပူၤယါလီၤ မ့ၣ်အူပှဲၤလၢဝ့ၢ်ဒီးဆၢဘူးဝံၤမးပှၤ, လၢယဟဲတုၤသၢသီခါန့ၣ် ယဟဲထီၣ်အကၠိဖဲအံၤ, 7, ထီၣ်ကၠိ 7, 7 န့ၢ်တၢ်မၤဘျီဒုး, ယတထီၣ်ကၠိလၢတုၤဝဲလၢမုၢ်ကၠိခိၣ်ခါအံၤန့ၣ်, ယအိၣ်ဝဲလၢ yes no yes no တဘၣ်ဘၣ်ပူၤ တုၤဝဲမုၢ်ကၠိခိၣ်ခါအံၤန့ၣ်ယဲ yes no န့ၣ်ပာ်လီၤအလီၢ်တမိၣ်သးဘၣ်ဘၣ်ဘၣ်ဘျီ ဘၣ်လီၤပျံၤဒိၣ်မး, yes no ဖ့ကိးနဲၣ်ဝဲန့ၣ်, မုၢ်ဂၤနိရံကၢးတပှၢ်တၢၢ်လီၤ, no sweet no home က့ၤတဘၣ်လၢၤဒီး, က့ၤတဘၣ်ကိးပလံးဘျီ ပလံးဟဲသံကွၢ် no sweet no home ဘျီဒီး, ပလံးဘၣ်လူၤဃုန့ၢ်ဂၤဟံၣ်ဒီးပှၤန့ၣ် ပှၤ, ဖါတံၢ်ထိၣ်ဝါ ဖါတံၢ်ထိၣ်ဝါ တၢ်ခါန့ၣ် ကွၢ်မုာ်မးနီၤ view ဂ့ၤမးဒီး, view ဂ့ၤမး ကလဲၤလီၤလၢဝဲန့ၣ်, view ဖးဂ့ၤညါန့ၣ်, လံ, ဒ်ကဒီးလံတပှဲၤ, တနံၤညါ ပလၢၢ်ဝဲယၤလဲၣ် နတူၢ်ဝဲယၤလဲၣ် နီၢ်ကါ သးဟဲဂၢၢ်ဒိၣ်ထီၣ်စဲးပှၤ, ဟါ, တၢ်နဖးန့ၣ် မ့ၢ်တၢ်ကၢၢ်ဟါဒီး, တၢ်နမိၢ်န့ၣ်, မဲာ်ချံကွၢ်နမုာ်ဒီး Facebook နကွၢ်မုာ်ဒီး, မၤနဟးကွၢ်တၢ်လီၤနံၤဒါဆူၣ်မးဒီး, မ့ၢ်လၢနီၢ်ကါနကွၢ်တမုာ်လီၤဒီး ဝံၤဝဲဆူၣ်န့ၣ်, လံ သ့ၣ်ညါကတုၤလီၤလၢ Toyota company လီၤ, ပှၤဟဲပှ့ၤကါတခိၣ်, ဟးကွၢ်ဟးနီၣ်ကွၢ်ဝဲန့ၣ်, Toyota, Toyota, Toyota company လံ, company, company, က့ၤကဒါမုၢ်ဂၤနိရံလၢကျဲလၢအသီတဘိ, တက့ၤလၢလီၢ်လၢၤဘၣ်, က့ၤကဒါမုၢ်ဂၤနိရံလၢကျဲလၢအသီတဘိလၢယတၢ်မၤလီၢ်ကျဲန့ၣ်, က့ၤပျးသု ပြံပြံပြံခွါဒိၣ်, န့ၣ်လီၤခီရံ ကဲဒီးဝဲပှၤဂ့ၤဂ့ၤပှၤ, နအိၣ်လၢ permit ကဲဒီး, ယက့ၤဂ့ၤသရၣ်မုၣ်, နမၤယၤခိၣ်ကကးခံလီၤပှဲၤထီၣ်ဝဲ, အဝဲဒၣ်, က့ၤကျဲလၢယတၢ်မၤလီၢ်ကျဲ, ဒ်လံ မုၢ်ဂၤနိရံဒ်လံ မုၢ်ဂၤနိရံဒ်လံ, ကိးသးဟ့ၣ်ဂီၤကပြုၢ်ကပြၢ်ကယၢ်အံၤလီၤ, မ့ၢ်ထီၣ်ဂီၤဒီးလံ မ့ၢ်ဝ့ၢ်ဝယါမ့ၢ်အိၣ်ပှဲၤ, မ့ၢ်အိၣ်ပှဲၤအိၣ်ဘူးလိာ်သးလီၤ, လၢဝဲန့ၣ်အဂီၤယံလီၤ. 35, 35, 35, speed limit 35. တနံၤညါန့ၣ် နီၢ်ကါဖးဂ့ၤညါ, 100% ညါ ယဟ့ၣ်နၤတနံၤညါန့ၣ်, နီၢ်ကါဖးဂ့ၤဖိညါတနံၤညါန့ၣ်, အဝဲ college ပှၤကၠိဖိဟဲအိၣ် apartment မး, ကၠိဖိဟံၣ်ဝဲဂ့ၤမး လၢ Mizzou တၢ်လိာ်ကွဲပျီ လၢကွဲ American football ဟါန့ၣ်မး, အိၣ်ဝဲဖဲန့ၣ်, န့ၣ်ယကဒ်လီၤ, တခါအံၤ ဒီပုၢ်ဝဲၢ်သ့ၣ် အဝဲ Mizzou တၢ်လိာ်ကွဲပျီဖဲအံၤ, တၢ်လိာ်အံၤနီၤ ထံဆးလီၤ, လိာ်ကွဲဖဲန့ၣ်မး, ယသ့ၣ်, အိၣ်န့ၣ်ဟံးကျဲဘၣ်ဝဲ, တၢ်န့ၣ်, နကလဲၤပိာ်လၢပှၤခံန့ၣ် အီၣ်အိၣ်ဘၣ်ပှၤ, ပှၤတဆိကမိၣ်ဝဲဒၣ်န့ၣ်, ကျဲဒုးကျဲလီၤမး, ပှၤဟံးထီၣ်ကျဲလၢပှၤဟီမး, ယမုၢ်ဂၤတဂၤအံၤနၤ, ယမုၢ်ဂၤတဂၤအံၤ ဟးဟံးကြီကျဲလၢလဲၣ် မုၢ်ဂၤန့ၣ် ချံးဖါတံၢ်အ့ၣ်, ချံးဖါတံၢ်အ့ၣ်ကိၣ်လိၣ်ဘျီအံၤ ပှၢ်ကျၢၤလီၤနီတမံၤနီတဘျီလီၤ, ဘၣ်ဆှီလီၤလံဖဲအံၤ, မ့ၢ်အူထီၣ်ကီးလၢပှၤန့ၣ်ဧါ, တၢ်မၤလီၤအံၤလီၤ တၢ်တီညါ, တၢ်မၤလီၤဒူၣ်, လဲၤတခွဲဝဲတၢ်လိၣ်န့ၣ်နီၤ ဒီပုၢ်ဝဲၢ်သ့ၣ် ထံဖိကျိအိၣ်တဘိ လဲၤတခွဲ, အီၣ်ညၣ်ဖိ, ဒ်ဒီးလံ မ့ၢ်အိၣ်ပှဲၤထီၣ်ဘျါဒီးဘၣ်ဒ်ဒီး, ဝဲဒ်လၢစဲးကျိးဟီဒုး, ထီၣ်ဂီၤဒီးအိၣ်ပတုာ်, ထီၣ်လါဒီးဒ်ဒီး, ထီၣ်ကစၢၢ်လံ ထီၣ်ကစၢၢ်လံ ထီၣ်ကစၢၢ်လံ, မုၢ်ဂၤနီၣ်ရံၣ် ထီၣ်ကစၢၢ်လံ မုၢ်ဂၤနီၣ်ရံၣ် ထီၣ်ကစၢၢ်လံ. ဘၣ်ကွၢ်ဒီးဆူညါဟီတအိၣ်လၢၤဘၣ် 55, တၢ်လၢကါအကျဲန့ၣ် ဘၣ်ကွၢ်မးမးလီၤ speed limit, speed limit, speed limit. လဲၤလိၤလိၤလီၤ. Green. မ့ၣ်အူထီၣ်ဃီအိၣ်ခိး မ့ၣ်အူထီၣ်လါဒ်လဲၣ်, မုၢ်ဂၤနီၣ်ရံၣ်အိၣ်ခိးဒီးမ့ၣ်အူထီၣ်ဃီဒီးလံလီၤ. ဒီးမ့ၣ်အူထီၣ်လါဒီးပကဒံကဒီးလီၤ, ဟဲက့ၤဂီၤကျဲလၢအသီတဘိ. ယချံးမိၢ် ယချံးမိၢ်ပှၢ်ဖဲ ပှၢ်ခိၣ်နူာ်လီၤချံးအံၣ်န့ၣ် ပှၤတဲန့ၣ်, ကျဲန့ၣ် လဲၤခံဘျီသၢဘျီနာ်က့ တိၢ်နီၣ်န့ၢ်ဘၣ် ချံးမိၢ်ပှၢ်, ဘၣ်စးမးမး, အံၤဒီးမဲာ်ချံကပြုၢ်ဒီးတဲဝဲဒၣ်, မ့ၢ်ကးဒီးမဲာ်ကးကုၢ်ဒီးကဘျၢၣ်လၢပှၤခံဒီးတဲဝဲ, ဘၣ်ယိၣ်လၢကဘျၢၣ်ဒီးပှၤခံဒီးတဲဝဲဒၣ် ဖးန့ၣ် အမိၢ်န့ၣ်န့ၣ်ဝဲ, လီၤ. ယဲလၢညါ ယဟးကးမဲာ်ကးကုၢ်မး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 လီၤ ကဲဒ် မ့ၣ်အူထီၣ်လါဒီးဘၣ်ဒ်လီၤယၤဝဲ, ဒ်လံ, မ့ၣ်အူထီၣ်ဃီဒီး brake ယၤဝဲ, အဲလီၤဒီပုၢ်ဒီဝဲၢ်သ့ၣ် ယတၢ်မၤလီၢ်န့ၣ် တၢ်ဖျၢၣ်န့ၣ်မ့ၢ်နီၤ ယပျးလံ, လၢဝဲန့ၣ်, နီၣ်ဒီး တၢ်မၤလီၢ်န့ၣ်လၢ လၢဝဲန့ၣ်တၢ်ဖျၢၣ်န့ၣ် ယပျးသ့ၣ်ဒီး, ဖဲန့ၣ်တၢ်ဖျၢၣ်န့ၣ်, လၢဝဲန့ၣ်ဖျၢၣ်, ကွၢ်တဖျါဂ့ၤဒီပုၢ်ဝဲၢ်သ့ၣ်နီၤ, ယအိၣ်ဖဲန့ၣ်လီၤ တၢ်မၤလီၢ်အိၣ်ဖဲန့ၣ်လီၤ, ဖးန့ၣ်လီၤ. ဘၣ်ဟံးလၢကတၢၢ်တဘိမ့ၢ်က့ၤ ဘၣ်က့ၤလၢအဝဲဒၣ်က့ၤတၢ်တပၤ, နမ့ၢ်က့ၤထီၣ်နုာ်လီၤတၢ်တဘိ ဖဲမ့ၢ်ဘီဘီပူၤန့ၣ်, လၢနစံၣ်ဃီပၤန့ၣ်, နုာ်လီၤ, နဘၣ်ဟ့ၣ်ဝဲ, ဘၣ်ဟ့ၣ်ဘၣ်အကျဲကျိၤလီၤန့ၣ် နက့ၤနုာ်တဘျီဃီသ့လီၤ နကါအိၣ်နီၣ်ဂံၢ် 1 လီၤ. နမ့ၢ်ဟံးလၢဝဲပၤန့ၣ် ဘၣ်လဲၤလၢ Big Tree မး ယတဲနၤထံၣ်, အဃိန့ၣ် နကဘၣ်ဃ့ဒံးကျဲတဝီဒံးအဃိန့ၣ် Great job, great job, great job. အဝဲန့ၣ်လီၤ. နမ့ၢ်ဟံးလၢဝဲပၤ နဘၣ်လဲၤလၢ Big Tree လံန့ၣ်, နဘၣ်တိၢ်နီၣ်မးကျဲန့ၣ်, အကဆဲးလီၤမနုၤလီၤလၢ မ့ၣ်အူပှဲၤလီၢ်ခံကတၢၢ်တပှဲၤလီၤ ဖဲဒီပုၢ်ဝဲၢ်သ့ၣ်, မ့ၣ်အူပှဲၤလီၢ်ခံကတၢၢ်တပှဲၤ, ပမ့ၢ်လဲၤဟးလၢအဝဲလဲၤဟးလၢလ့ပူၤကျဲမး, အထီၣ်လါလီၤ လဲၤခီ, လဲၤခီ, ကဒုကလီၤခီလဲၣ် လါတံၢ်ဒီး မ့ၢ်ကွၢ်တၢ်န့ၣ် တထံၣ်ဘၣ် နမဲာ်ချံန့ၣ် တဲနၤမၤရှ့ထီၣ်စဲးပူၤ အဝဲလီၢ်ခံကတၢၢ်တပှဲၤလီၤ, ဟဲက့ၤဂုာ်မုၢ်ဂၤ က့ၤကဒါလၢတၢ်ချၢဒီးလီၤ, မၤတၢ်ချၢကျဲလံ ဒီပုၢ်ဝဲၢ်သ့ၣ်အနၤလီၤ, နတဲယၤလဲၣ် နတဲယၤဒ်ဧါ, ယနီၢ်ကါတမူဘၣ် ယနီၢ်ကါမူဘၣ် ယလဲၤဖဲညါတထံၣ်လီၤယၤ, ချံးမိၢ်ပှၢ်ဧၢ, ချံးမိၢ်ပှၢ်ဧၢ, ချံးမိၢ်ပှၢ်, နီၢ်ကဲးဘၣ်, သးဘၣ်မၤတၢ်မၤအါမး, နီၢ်ကါ, သးဘၣ်မၤတၢ်မၤလၢမတၤလီၤ နီၢ်ကျဲ, နသးဘၣ်မၤတၢ်မၤ မဲာ်ချံအီၤဘၣ်မၤတၢ်မၤ, နဘၣ်မၤဝဲ နတမၤဝဲ, ဟဲက့ၤဂုာ်ဒၣ်မုၢ်ဂၤနိရံလၢပှၢ်ကျါကျဲ, နီၢ်ကါမူ, နီၢ်ကါမူဟဲလဲၤတဖၢညါထံၣ်လီၤ ဒ်သကိးသးဘိမ့ၢ်, လီၤဖးန့ၣ်, ဖဲအံၤ တၢ်ဃဲဝဲ ပှၤဟဲယီၢ်လိာ်ကွဲလၢယီၢ်မနုၤ ပှၤအိၣ်တဖဲအံၤမး, ကျဲတဘိယီၢ်လၢယီၢ်ကျဲ, ပှၤဟဲစံၣ်လိာ်ကွဲ ပှၤယီၢ်လိာ်ကွဲလၢယီၢ်, ဖျိတဘူးဘၣ် ဝဲန့ၣ်ဖျိညါဖျိဘျၢတၢၢ်ညါ လိဝဲထံတဘူးဘၣ်, ညၣ်အိၣ်လၢဖဲဒီပုၢ်ဝဲၢ်သ့ၣ် ဟဲခးညၣ်ဖဲ, ဟဲခးညၣ်ဖဲလီၤ, ချံၣ်ပူၤကါဝဲမး, ယကါပူၤချံၣ်ဝဲမး, ဟးလၢၤဘၣ်လဲၣ် နဘၣ်က့ၤမၤန့ၣ်နဖိတၢ်အီၣ်ဒံး, မ့ၢ်ခးစ့ၢ်ထီလီၤယၤ, သ့ၣ်ညါမ့ၢ်ကွၢ်မီလၢကါဝဲန့ၣ်, ဘူးကၠူၣ်တကျိးဒီး ဖးန့ၢ်နၤ ဘူးကၠူၣ် ဘူးကၠူၣ်တကူးသးနီတထံၣ်ဒံးဘၣ်န့ၣ် ဘူးကၠူၣ်တကျိး, ဘီလံ ကၠူၣ်ထီၣ်ဘီလံ, ဒီပုၢ်ဒီဝဲၢ်သ့ၣ်ဧၢ တုၤလၢသ့ၣ်တၢ်အဲၣ်လံ သ့ၣ်တဖၣ်ပယုၢ်န့ၣ် မ့ၢ်လၢသ့ၣ်တၢ်အဲၣ်မး oak tree ကီၤလၤဝါကိးလီၤ oak tree, အတခွ့လီၤဖျးတဘျီတသံဘၣ်, ကီၤလၤဝါမၤဘၣ်ကအိၣ်ဒီးအဖိအလိၤန့ၣ် အိၣ်တၢ်ဝါယဲၢ်ကၠိလီၤ, တၢ်တခွ့အံၤန့ၣ် အဝဲဒၣ်ပှၤမ့ၢ်ဟဲန့ၣ် မုၣ်ကနီၤဖိသၣ်ခွါသ့ၣ်ဟဲအါမး တၢ်ပၢ်, ဟးဂီၤဟးဂီၤသ့ၣ်ဝဲ, ကါလဲၤလဲၤတၢ်ပၢ် ပှၤဟဲပတုာ်လီၤ, ပှၤဟဲကွၢ်မုာ်မး ပှၤဟဲကွၢ်မုာ်လီၤနုာ်တၢ်ဖံးတၢ်လၤသ့ၣ်တဖၣ် ပှၤဟဲကွၢ်ဖဲ ကွၢ်ဖဲလီၤ, ဝဲကွၢ်တချုးဘၣ်န့ၣ်, မုၢ်လီၤနုာ်န့ၣ် အိၣ်လၢထံကျိနံၤလီၤ, တၢ်မၤမ့ၢ်တအိၣ်ဘၣ်, တၢ်မၤမ့ၢ်အိၣ်အိၣ်လၢတၢ်မၤလီၤ, မုၢ်လီၤ နုာ်တၢ်ဃံလၤ တဟ့ၣ်ယၤတၢ်သးမံဘၣ်. တဟ့ၣ်ဘၣ် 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 အဝဲဖးန့ၣ် မုၢ်လီၤနုာ်အတၢ်ဃံလၤထိး အိၣ်ဝဲဒၣ်လၢတၢ်မၤလီၢ်န့ၣ် တၢ်ဖိလ့ယီၤ လ့ယီၤ မၤလၢမုၢ်နၤဃီ ယမၤလၢ 5 နၣ်ရံၣ်တုၤလၢမုၢ်ဝါထီၣ် 1 နၣ်ရံၣ် ကဲ ဒီပုၢ်ဒီဝဲၢ်သ့ၣ်ဧၢ, သ့ၣ်ညါဒုး ပကၢ်ဂ့ၤသ့ၣ်ဒ့လံ, က့ၤလၢဟံၣ်လီၤ, မုၢ်ဂၤနီၣ်ရံၣ် မုၢ်ဂၤနီၣ်ရံၣ် ကက့ၤလီၤ, ထံၣ်လိာ်သးတၢ်မူလၢခံဘ့ၣ်ဒီး တၢ်ဘျုးတၢ်ဖှိၣ်လီၤ, သုဟ့ၣ်ဂံၢ်ဟ့ၣ်ဘါပှၤလၢမုၢ်ဂၤနီၣ်ရံၣ်, အဝဲဒၣ် နီၢ်လိကါ မ့ၢ်ကလုာ်မ့ၢ်ဒါ သုတၢ်ဆၢကတီၢ်မ့ၢ်အိၣ်ဒီး သုဃ့ဘါထုကဖၣ်လၢအဂီၢ်က့ၤ, ဒ်သိးအဝဲဒၣ်ကအိၣ်ဒီး အဝဲဒၣ်အကခုထီၣ်နီၣ်ကါ ဒီးအချံးအ့ၣ်ခါန့ၣ် ကလီၤမၢ်လၢအခိၣ်နူာ်ပူၤနီၤ, အဝဲဒၣ်အခိၣ်နူာ်ခဲဆှံထီၣ်က့ၤဝဲ, မ့ၢ်နီၣ်ကါ ကွၢ်တၢ်တဖျါ, ပကထံၣ်လိာ်သးမူလၢခံဘ့ၣ်လီၤ, သုကဘၣ်မုာ်ဘၣ်ခုၣ်, မၤန့ၢ်အီၣ်ကဲပူၤဒုၣ်ပူၤဒါ, လၢတၢ်ခဲလၢာ်, တၢ်မုၢ်လၢ်ကလၢထီၣ်ပှဲၤထီၣ်န့ၣ် မ့ၢ်တၢ်ဆၢဂ့ၤဒုးလီၤ, ကဲ, bye bye. Bye bye.